ပစံးဘျုးကစၢ်ယွၤဘျုးဖှိၣ်ဒိၣ်မး လၢဟ့ၣ်ပှၤတၢ်ပျဲတၢ်ခွဲးတၢ်ယာ် လၢပမူဒီးမၤလၤပှၤဝဲဒ်ကစၢ်ယွၤလီၤ. မုၢ်နံၤအသီ, နၣ်ရံၣ်အသီ, ပတၢ်လဲၤကျဲဒီးကစၢ်ယ့ၣ်ၡူးခရံာ်တနံၤဘၣ်တနံၤ, ပကအိၣ်ဒီးတၢ်ဂံၢ်တၢ်ဘါအဂီၢ်န့ၣ် မ့ၢ်ပတၢ်ဆိၣ်ဂ့ၤဆိၣ်ဝါလၢသကိးပသးန့ၣ်လီၤ. လၢပကွံာ်တဘျီ ယတဲတၢ်ဂ့ၢ်ဘၣ်ဃးဒီး တၢ်ကတိၤလၢမ့ၢ်ဝဲဒၣ် လီၢ်ဃံဝံၤဂဲၤဆၢထၢၣ်က့ၤ, ဒီးတနံၤညါအံၤန့ၣ် မ့ၢ်ဝဲဒၣ် နလီၢ်ဃံဝံၤ, နဂဲၤဆၢထၢၣ်က့ၤဝံၤဒီး နဘၣ်ခါထီၣ်နခီၣ်ခါဆူညါကဘၣ်ဘူးလီၤ. နခါထီၣ်နခီၣ်ခါဆူညါကဘၣ်ဘူးလီၤ. ဒီးဘၣ်မနုၤအဃိလၢယတဲဒ်န့ၣ်လဲၣ်န့ၣ် လံာ်စီဆှံအုၣ်အသး ဖဲထါစံးထီၣ်ပတြၢၤတကယၤ 3 အဆၢဖိ 3 န့ၣ်, မ့ၢ်ပှၤလၢအပျၢ်နတၢ်သရူးကမၣ်ခဲလၢာ် မ့ၢ်ပှၤလၢအပျၢ်နတၢ်သရူးတၢ်ကမၣ်ခဲလၢာ်လီၤ. ပှၤလၢအပျၢ်ကွံာ်ပတၢ်သရူးတၢ်ကမၣ်ခဲလၢာ်သ့န့ၣ် မ့ၢ်ဒၣ်ပကစၢ်ယွၤန့ၣ်လီၤ. ပဝဲနၤဒီးယၤကိးနီၢ်ဂၤဒဲး ပအၢၣ်လီၤပသးဘူၣ် လၢပအိၣ်ဒီးတၢ်ကမၣ်လၢပမၤကမၣ်ဘၣ်ကစၢ်ယွၤလီၤ. ဒီးပတၢ်ကမၣ်လၢပကမၤကမၣ်သ့ၣ်တဖၣ်န့ၣ် ပသ့ၣ်ညါလၢတဘျီတခီၣ်န့ၣ် ဟီၣ်ခိၣ်ဖိတဖၣ်ဆၢတံၢ်ဃာ်ပတၢ်ကမၣ်, ပတၢ်ဂံၢ်စၢ်ဘါစၢ်တဖၣ်လီၤ. ဘၣ်ဆၣ်သ့ၣ်နီၣ်ထီၣ်က့ၤ ကစၢ်ခရံာ်အကလုၢ်ကထါလၢစံးဝဲ, မ့ၢ်ပှၤလၢအပျၢ်နတၢ်သရူးတၢ်ကမၣ်ခဲလၢာ်, တမ့ၢ်တၢ်တမံၤခံမံၤဘၣ်. အခီပညီန့ၣ် ခဲလၢာ်န့ၣ် ခဲလၢာ်လီၤ. ခီဖျိလၢပသ့ၣ်ညါအဃိဒီး ပဝဲဒၣ်နၤယၤတနီၤန့ၣ် ပခါထီၣ်ပခီၣ်ခါဆူညါဘူၣ် တုၤလီၤလၢဆၢကတီၢ်ခဲအံၤလီၤ. ပမ့ၢ်ကွၢ်လၢပှၤကညီတၢ်ကွၢ်န့ၣ် ပခါထီၣ်ပခီၣ်ဆူညါတဘူၣ်လၢၤဘၣ်. လၢတၢ်န့ၣ်အဃိဒီး ပှၤလၢအအိၣ်ဒီးတၢ်နာ်န့ၢ်ကစၢ်ယွၤတဖၣ်န့ၣ် သ့ၣ်ညါလၢယွၤမ့ၢ်ပှၤလၢအမၤစၢၤအီၤလီၤ. ဒီးသ့ၣ်ညါလၢယွၤမ့ၢ်ပှၤလၢအမၤစၢၤတ့ၢ်လံအီၤအဃိ, ဒီးခါထီၣ်အခီၣ်ခါဆူညါဒီးလဲၤလီၤလီၤ. မ့ၢ်ပျံၤတၢ်မ့ၢ်ဘၣ်ယိၣ်တၢ်န့ၣ် ပသ့ၣ်ညါလၢခါထီၣ်အခီၣ်ခါတသ့တန့ၢ်လၢၤဘၣ်. လၢပတၢ်ခါထီၣ်ပခီၣ်ခါဆူညါ, တၢ်လၢဘၣ်ကွၢ်ဆၢၣ်မဲာ်သပှၢ်တၢၢ်န့ၣ်အိၣ်ဝဲဒၣ်လီၤ. တၢ်လၢပဘၣ်ကွၢ်ဆၢၣ်မဲာ်သပှၢ်တၢၢ်န့ၣ်အိၣ်ဝဲဒၣ်လီၤ. တၢန့ၣ် ပှၤတကနၣ်ဃုာ်နၤဘၣ်. ခီဖျိလၢပမ့ၢ်ပှၤလၢအလီၤဃံၤတ့ၢ်လၢတၢ်ကမၣ်ဖးဒိၣ်တခါအပူၤန့ၣ် ပှၤတနီၤန့ၣ်တကနၣ်ဃုာ်ပှၤလၢၤဘၣ်. တုၤမ့ၢ်ပှၤတကနၣ်ဃုာ်နၤလၢၤဘၣ်န့ၣ်ဒီး နကခါထီၣ်နခီၣ်ခါဆူညါအဂီၢ်န့ၣ် နဂံၢ်နဘါတအိၣ်လၢၤဘၣ်. နဂံၢ်နဘါလီၤစၢ်ကွံာ်လီၤ. ခံမံၤတမံၤန့ၣ် ပှၤကန့ၢ်ဘၣ်ဖးလဲနၤလၢနတၢ်လီၤဃံၤတဘျီအဃိန့ၣ် ခီဖျိလၢပှၤန့ၢ်ဘၣ်ဖးလဲနၤအဃိဒီး ပှၤအိၣ်ဝဲတနီၤ လၢကပာ်လီၤတဲာ်ကွံာ်အတၢ်လဲၤကျဲန့ၣ်လီၤ. တလဲၤဝဲဆူညါလၢၤဘၣ်. သၢမံၤတမံၤန့ၣ် ပှၤတနီၤကထီဒါနၤ မ်လၢနတၢ်ဖံးတၢ်မၤအဃိ ခီဖျိနတၢ်ခါထီၣ်နခီၣ်ခါအဃိလီၤ. ကထီဒါနၤလၢနတကြၢးဘၣ် မ်လၢနကမၤက့ၤယွၤတၢ်မၤဒီးနကခါထီၣ်ခီၣ်ခါဆူညါအဂီၢ် တုၤမ့ၢ်တုၤလၢတၢ်ဆၢကတီၢ်ခဲအံၤန့ၣ် ပှၤတနီၤပာ်တ့ၢ်ကွံာ်တၢ်မၤတကးဘၣ် ဃ့ၢ်ကွံာ်ဆူအယံၤန့ၣ်လီၤ. လၢတၢ်န့ၣ်အဃိဒီး ဖဲပလီၤဃံၤ ဒီးပဂုာ်ကျဲးစၢးဂဲၤဆၢထၢၣ်အခါ ပမ့ၢ်ထံၣ်ဘၣ်တၢ်တဖၣ်အံၤ ဒီးဃ့ၢ်ပူၤဖျဲးပသးန့ၣ် ပတထံၣ်န့ၢ်ကျဲလၢခံကတၢၢ်တဘိလၢအမ့ၢ်တၢ်မၤနၢၤအံၤလၢၤဘၣ်. ကျဲလၢခံကတၢၢ်တဘိလၢအမ့ၢ်ဝဲဒၣ် တၢ်မၤနၢၤအကျဲန့ၣ်လီၤ. ကစၢ်ခရံာ်စံးဝဲဒၣ် ယဲဒၣ်အံၤမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. လၢတၢ်န့ၣ်အဃိဒီး လၢနံၣ်သီလါသီပူၤ ပကပာ်ကတီၢ်ကွံာ်တၢ်ပျံၤ, ပကပာ်ကတီၢ်ကွံာ်တၢ်ဘၣ်ယိၣ်, ဒီးတၢ်ကမၣ်လၢပမၤကမၣ်တ့ၢ်သ့ၣ်တဖၣ်မ့ၢ်အိၣ်ဒီး ဆိကမိၣ်ထီၣ်က့ၤလၢထူၣ်စုညါအလိၤ, လၢကစၢ်ခရံာ်မ့ၢ်ပှၤလၢအပျၢ်ကွံာ်ပတၢ်ကဒဲးဘး, လၢပှၤဟီၣ်ခိၣ်ဖိပျၢ်ကွံာ်တသ့ဘၣ်တဖၣ်, ဒီးခါထီၣ်ပခီၣ်ဆူညါတခါဘၣ်တခါ, ဒ်သိးပကတုၤလၢတၢ်မၤနၢၤအဖီတၢၢ်န့ၣ်တက့ၢ်. ပကဟံးန့ၢ်ကဒီးတၢ်မၤလိလၢအသီတမံၤ ဖဲယိၤဟၣ်အဆၢဒိၣ် 8, ယိၤဟၣ်အဆၢဒိၣ် 8 အဆၢဖိ 3 တုၤလၢ 4 န့ၣ်, ဒီးပှၤကွဲးလံာ်တဖၣ်ဒီးပှၤဖၤရံၤၡဲသ့ၣ်တဖၣ် ဟဲဆှၢဒီးပိာ်မုၣ်လၢပှၤဖီၣ်န့ၢ်ဝဲ လၢအအဲၣ်ဘၢဒၣ်ဖုမုၢ်, ဒီးပာ်လီၤအီၤလၢတၢ်သကံးပူၤ, ဒီးစံးဝဲဒၣ်, သရၣ်ဧၢ, ပိာ်မုၣ်အံၤပှၤဖီၣ်န့ၢ်အီၤလၢအအဲၣ်ဘၢဒၣ်အဖုမတၤလဲၣ်လီၤ. တဘျီတခီၣ်န့ၣ် ပတၢ်မူပလဲၤခီဖျိဘၣ်တၢ်ဒ်န့ၣ်စ့ၢ်ကီးလီၤ. ပဘၣ်ကွၢ်ဆၢၣ်မဲာ်တၢ်ဂ့ၢ်ကီ လၢတဘျီဘျီန့ၣ် ပဃ့ၢ်လီၤကွံာ်လၢပနီၢ်ကစၢ်ဒၣ်ဝဲတသ့ဘၣ်. ဘၣ်ဆၣ်မ့မ့ၢ်ပှၤဖၤရံၤၡဲတဖၣ်အဂီၢ်ဒီး ပှၤသ့တၢ်သိၣ်တၢ်သီတဖၣ်အဂီၢ်န့ၣ် တမ့ၢ်ဒ်န့ၣ်ဘၣ်. ကျဲးစၢးဃုထံၣ်ပိာ်မုၣ်တဂၤန့ၣ်အတၢ်ကမၣ်, တကးဘၣ်ဃုထံၣ်ဒၣ်လဲာ် ကစၢ်ခရံာ်အတၢ်ကမၣ်လၢကမၤဝဲဒ်လဲၣ်. ဘၣ်ဆၣ်ကစၢ်ခရံာ်တၢ်ကတိၤဖိတဘီလၢအသိၣ်က့ၤပှၤဖၤရံၤၡဲဖိ ဒီးပှၤကွၢ်လုာ်ဖိသ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤလၢစံးလီၤသးလၢအတၢ်ဒဲးဘးတအိၣ်ဘၣ်န့ၣ် ကွံာ်ဆိအီၤလၢလုၢ်တက့ၢ်. ပိာ်မုၣ်တဂၤန့ၣ် တၢ်ကမၣ်အိၣ်ဧါ, အိၣ်, မၤကမၣ်တၢ်, မၤ. ဘၣ်ဆၣ်ကစၢ်ခရံာ်ဟ့ၣ်တၢ်ပျဲလၢပိာ်မုၣ်တဂၤအံၤန့ၣ် မ့ၢ်လီၤဃံၤဘၣ်ဆၣ်သနာ်က့ ကဂဲၤဆၢထၢၣ်က့ၤဝဲ ကစၢ်ခရံာ်ထံၣ်ဝဲဒၣ်လၢပိာ်မုၣ်အံၤလီၤဃံၤလံဒီး တယီၤတံၢ်လီၤဝဲဘၣ်. မ့မ့ၢ်ဟ့ၣ်ဝဲတၢ်ပျဲလၢပိာ်မုၣ်တဂၤအံၤန့ၣ် ကဂဲၤဆၢထၢၣ်ကဒီးဝဲအသီတဘျီန့ၣ်လီၤ. ယိၤဟၣ်အဆၢဒိၣ် 8 အဆၢဖိ 11 န့ၣ်, ဒီးယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယတစံၣ်ညီၣ်ဃၣ်စ့ၢ်ကီးနၤဘၣ်, က့ၤက့ၤဒီးမၤလၢတၢ်ဒဲးဘးတဂ့ၤ. ထီဘိသ့ၣ်နီၣ်ထီၣ်က့ၤလၢကစၢ်ခရံာ်မ့ၢ်ပှၤလၢ ဟ့ၣ်ပှၤတၢ်ပျဲ လၢပကဂဲၤဆၢထၢၣ်ကဒါက့ၤ လၢပလီၤဃံၤအလီၢ်န့ၣ်ကိးဘျီဒဲးလီၤ. ဖဲလၢပမ့ၢ်ထံၣ်ပှၤတဂၤတဂၤအတၢ်လီၤဃံၤန့ၣ်, မ်ပကမ့ၢ်တံၤသကိးတဖၣ်လၢ အဝံၣ်ဆၢထၢၣ်လီၤသကိးက့ၤပသး လၢပတၢ်လီၤဃံၤအလီၢ်န့ၣ်တက့ၢ်. မ်ပသုတယီၤတံၢ်အီၤတဂ့ၤ. လၢတၢ်န့ၣ်အဃိဒီး ပှၤနၤယၤကိးဂၤဒဲး ပမ့ၢ်လီၤဃံၤဘၣ်ဆၣ်ဒီး ပကဘၣ်ဂဲၤဆၢထၢၣ်က့ၤ, ဂဲၤဆၢထၢၣ်ဝံၤဒီး ပကဘၣ်လဲၤဆူညါန့ၣ်ကဘၣ်ဘူးလီၤ. ခီဖျိလၢကစၢ်ခရံာ်မ့ၢ်ပှၤတဂၤလၢအအိၣ်ဒီးပှၤန့ၣ်လီၤ. ဖဲလၢပလီၤဃံၤဆၢကတီၢ်န့ၣ် သ့ၣ်ညါလၢကစၢ်ခရံာ်အိၣ်ဖဲပကပၤလီၤ. အိၣ်ခိးပှၤ လၢပကယူၢ်ထီၣ်ပစုဒ်သိးဒီးအဝဲကဟံးဃာ်ပှၤန့ၣ်လီၤ. လီၤဆီဒၣ်တၢ်ကစၢ်ယွၤကလုၢ်ကထါ, ယနာ်လၢကဲဒၣ်နသးတၢ်ဂံၢ်တၢ်ဘါ လၢနမ့ၢ်လီၤဃံၤဘၣ်ဆၣ်သနာ်က့ဒီး နကဘၣ်ဂဲၤဆၢထၢၣ်က့ၤ, ဒီးလဲၤကဒီးဆူညါ နတၢ်လဲၤကျဲတကတၢၢ်ဒံးဘၣ်. 2024 လၢနတၢ်လဲၤကျဲဒီးကစၢ်ခရံာ်လၢတနံၤဘၣ်တနံၤန့ၣ် ဟံးန့ၢ်ကစၢ်ခရံာ်တၢ်ဂံၢ်တၢ်ဘါ, ဒီးလဲၤဒီးဆူညါတုၤလၢတၢ်လၢတၢ်ပှဲၤတက့ၢ်. ယွၤဆိၣ်ဂ့ၤနၤလၢတနံၤဘၣ်တနံၤနတၢ်လဲၤကျဲတဃုာ်ဒီးကစၢ်ခရံာ်တက့ၢ်. အၤမ့ၣ်.